ဝံၣ်ထီဘိလီၤ. Birthday girl တဲအီၤ ပသံဝဲဒၣ်တခွါဒံး, မိၢ်ဃဲၤ မိၢ်ဃဲၤတ့ဝဲ, ဖံကီၤလၤ, စ့တအိၣ်နပှ့ၤလၢကီၢ်ခဲ, ကီၢ်ခဲပှၤဟ့ၣ်နၤစ့လီၤ. ပှ့ၤပှ့ၤန့ၣ်ပနဲ, ဖဲဖံန့ၣ်ဖံကီၤလၤမ့ၢ်သး, ပှ့ၤပၢ်လၢမိၢ်လံ, မ့ၢ်ပၢ်လဲၤပှ့ၤယဲလၢဝါဒီးလၢ်, ပှၤဟံးန့ၢ်ဘၣ်ဖံဖံကီၤလၤကိၣ်ခ့, နကွၢ်ဂ့ၤန့ၣ်, ကဲ pink, နညါဒၣ် ဖံဖံအီၤဒၣ်လဲၤဒၣ်ဖ့ၣ်န့ၣ်, ဖံဖံအီၤဒၣ်ဒိၣ်လဲၤဒၣ်ဖ့ၣ်ဧါ. စလံ ကလဲၤမၤန့ၢ် ဖံဖံကီၤလၤ birthday စလံနီၢ်နီၢ်ဟံၣ်, နတဲနဟ့ၣ်ဖံဖံကီၤလၤကၠိဘၣ်နီၤ, နသးကညီၤဒ်နီၤ, နဟ့ၣ်အမနုၤလဲၣ်, နကိၣ်ခ့လီၤ, နဟ့ၣ်အကိၣ်ခ့တလိၣ်လီၤ နကစၢ်ကအီၣ်ဂ့ၤန့ၣ် ခံကီၢ်ခံအဟံၣ်လၢဝံၤလီၤ နနံၣ်စဲးမးနဲ, Happy birthday နသးလဲၤဖဲန့ၣ်ညါ မုၣ်ကီၤလၤကိၣ်ခ့လၢလီၤ, မုၣ်နီၢ်ခွါ မုၣ်နီၢ်ခွါ May God bless you always. May God bless you always. May God bless you forever. May God bless you always. Happy long life to you. Happy long life to you. Happy long life, happy long life. Happy long life to you. Yes, you have a hug. Hey, okay. တၢ်ယၤ အလုၢ်မုၣ်လဲၤပှ့ၤနီၣ်, နစးဝါမး, နဖံဖံပှဲၤလၢပှဲၤနံၣ်လဲၣ်ဒဲး, ဝဲ ခနီၣ်တိၢ်နီၤ, ခနီၣ်တိၢ်အံၤ, ယ birthday ကခနီၣ်တိၢ်ဘျီန့ၣ်, အဝဲပိာ်ထွဲဒ်ဒီးမ့ၢ်ပိာ်ထီၣ်ဒ် နပာ်ကုၢ်ဒုးပျၢ်ဒံးယၤဒ်, ယကတၢၢ်ခနီၣ်ဟးအီၣ်ဝံၣ်မး, အီၣ်ဝံၣ်ထီဘိလီၤ. ဝံၣ်ထီဘိလီၤ ဟဲထီဘိလီၤ, နတဲနမ့ၢ်တဲလၢနဖိဒိၣ်မုၣ်မၤသးလဲၣ်, တၢ်လၢယဖးဒ့ၣ်, မၤမံၤဆ့ၣ်နီၤအံၤ, ဒီးအီၣ်တမီၤ, ဟဲကသါနဒ့ခံတပ့ၤကၠီ, မုၢ်ဃံလၤန့ၣ်နီၣ်ဘၣ်, အတဟဲဘၣ်နၤတၢ်ခါအံၤ, အတဟဲအါ အတဟဲအါလီၤဘၣ်နီတမံၤဒီးခါန့ၣ် နလါဟိယၤန့ၣ်, ဒီးညၣ်တမံၤဒံးဘျီဒံး ညၣ်မံၤဘျီဒံး တၢ်တခါ, အဲၣ်အမံၤပှၢ်လၢ, ယဲဒၣ်ဘၣ်လၢညၣ်လၢၤဘၣ်မုၢ်, တၢ်တၢ်လဲၤဒီးညၣ်လဲၣ်, က့ၤလၢအဖုအီၣ်ဒါရၤန့ၣ်, ငါလၢပ့ၢ်လီၤနီၤန့ၣ်, နဲမူမိၢ်မဲန့ၣ်ဖုဖုလဲၣ်လံ, လံတဲဒၣ်မုၢ်ဘၣ်န့ၣ်, မူမိၢ်ဘၣ်အဲၣ်ပၢ်ပၢ်ဘၣ်, တၢ်ဖုအီၤန့ၣ်မၤတကဲမၤတကီ ကပဲနမၤနၢ်လၢကၠူအိၣ်ဒီးဃုနီၤ, ဒီးတၢ်စဲးကၠီသ့ၣ်ညါလၢကၠီညၣ်ဖဲလဲၣ်ခါလၢ အတဲနအိၣ်ဘၣ်, လၢဘျီ, လီၤထံဒီးခီလံ, ကိးနံၣ်အအိၣ်ဝဲဖိဖျၢၣ်န့ၣ်, လဲၤပဖီၣ်နီၤမၤဒ်လီၤ အံၤ baby တံၤခိၣ်ထံဆၣ်န့ၣ်, အမိၢ်လၢလူမဲာ် အဝဲဟးန့ၢ်ကွၢ်တဘျီ, ဝါ, ဝါ ယဟးနံၤတံၤခိၣ် so cute. အဝဲအဝါ, ပှၢ်မုၢ်နံၤတံၤခိၣ်တနံၤညါဒီးဖးန့ၣ်, ပၢ်လံဝံတံၢ်န့ၣ်, အီၣ်ဒီးသဒီၣ်ဟဲကဘၣ်ဒီး, birthday girl တဲအီၤ ပသံဝဲဒၣ်တခွါဒံး, မိၢ်ခဲ မိၢ်ခဲတဲဝဲ, မိၢ်ခဲ, yeah, ပှၤ Mary အီၤ, ဟးနံၤအီၤ, န့ၣ်တခွါလီၤအံၤ, ပှၤမ့ၢ်တၢ်ဒီးဖံလံၤဟံးအနဲၣ်ကၠိလီၤသးလံ, လီၤခီဘိတဘ့ၣ်, ဟံးလီၤခီဘိတဘ့ၣ်, အီၣ်ခီနီၣ်တိၢ် အီၣ်ခီနီၣ်တိၢ်လီၤ အီၣ်ဒၣ်ခါအံၤ, 13 နံၣ်, ခံဝီ, 30, ဒီးနၣ်ရံၣ်စးတဲအီၤ 23 နံၣ်နဝံၤဧါ, နဲန့ၣ်ဆ့ၣ်နီၤဒီးတဲ, ဘျဲၣ်နၢ်ဖိလံ, ပှၤယဟးနံၤဆ့ၣ်နီၤကဲလၢအဒ့မုၣ်ဒါကပၤန့ၣ်, အဝၤ, တဲဒ့မုၣ်ဒါယမၤအီၣ်တၢ်သု ဒ့မုၣ်ဒါ thank you so much, God bless you န့ၣ် မၤဝၤလၢထဲဒိၣ် န့ၣ်, မူဘဲ, အီၣ်ယဲသုတၢ်လၢနီတဘျီလဲၣ်ဘၣ် ဒိးလဲၤလံကၠီၤထီၣ်ဖဲလံန့ၣ်, ပဆၢမီၢ်တၢ်တဘ့ၣ် ဝဲဝၤအီၣ်တမီၢ်, ကၠီဒိၣ်, လၢဟံးတဖိ, ဟဲနံၤနီၣ်နမီၢ်န့ၣ်, ပီလ့, နညၣ်အီၣ်ဂ့ၤဒီးနညၣ်ဘိန့ၣ် လဲၤလိာ်လီၤတၢ် နညၣ်ဘိန့ၣ်လဲၤဖးယံၤ, လဲၤဖဲညၣ်အီၣ်ညၣ်ထီၣ်သူလၢာ်လံဒီး ကအီၣ်ဒံးဘျီ, ဒီးယမ့ၢ်နအီၣ်လီၤဒီး နဒုးအီၣ်လၢယၤ, တၢ်ညၣ်န့ၣ်တမ့ၢ် အဝဲဟဲကၠီၤလၢစဲး အလိၣ်လၢသုအီၣ်ဒၣ်ဝံၤလံဟီ, ဘၣ်ဃးဘၣ်တၢ်တဝီန့ၣ် ပဟဲဖဲကးဘၣ်, တၢ်တဝီန့ၣ် ဝံၣ်သိဘၣ်နၢမူယၤ, အမၤ sauce အါဒီး, အပံပံ, ခဲကလီၤနကဟးလူၤဃုဂ့ၤနဂီၢ်နီၤ, သးမ့ၢ်ဆါန့ၣ်, ကွၢ်လံဘျး,